မ့ၢ်ဘၣ်လၢာ်လံက့ၤ. ကဲ ဒီပုၢ်ဝဲၢ်ဟါလၢအဂ့ၤ ကဒီးတဘျီနီၤနီၤ, တၢ်ပှၤလဲၤထံၣ်ဝဲ အဝဲဒၣ် ใบเงิน နီၢ် ใบเงิน တဒုန့ၣ်လၢယလဲၤပျၢ်ကွံာ်အီၤ, ယဟဲတုၤလၢအတၢ်လီၢ်လၢယလဲၤပျၢ်ကွံာ်ကပၤဒီး ယကလဲၤဃုကွၢ် ใบเงิน န့ၣ်မတၤ တၢ်အုးန့ၣ် တၢ်အုးဖိတဒုအီၤလဲၤပျၢ်ကွံာ်န့ၣ်, လၢလဲၤပျၢ်ဒ်န့ၣ် နီၢ်ကီၢ်န့ၣ် သ့ၣ်သူၣ်ဝၣ်သၣ်န့ၣ် အိၣ်ရၣ်ဒၣ်ယဲနီၤ ပကိးလၢဃီၣ်သၣ်, အဝဲဖီကမ့ၤထံသၣ်, ဒီးတၢ်သၣ်န့ၣ်အိၣ်ဒီဒူၣ်ဒီထၢလီၤ, အီၣ်ဘၣ်ဝဲန့ၣ် အီၣ်ဘၣ်ဝဲလံ ပသ့ၣ်ညါ ဘၣ်ဆၣ်သနာ်က့ ပှၤတဲလၢပှၤဟးထီၣ်လီၤနီၢ်ကါန့ၣ် တၢ်ပှၤထံၣ်ဝဲကျဲကွီၢ်ကျဲကပၤ ဒီးယဆိကမိၣ်ယကဟဲကိး ကၠီသ့ၣ်ဃံၣ်ဒီး ကၠီသ့ၣ်ဃံၣ်ဂၤ အတချုးဒီးဘၣ် အဘၣ်ကွၢ်ထွဲအမါ, ယဟဲကိးနၤန့ၣ် ဒ်သိးလၢ နၤနသ့ၣ်ညါနၤဘၣ်, ယမ့ၢ်လဲၤကိးန့ၣ်ဒီး ယကဒုးနဲၣ်အီၤဒီးတကွံသၣ်, ယဟဲကၠီတကွံသၣ်ခံဖျၢၣ်ဒီပုၢ်ဝဲၢ်နီၤ, ခံဖျၢၣ်တကွံဝါသၣ်မံ, အစဲးဝဲဒိၣ်ကတၢၢ်လီၤ တကွံဝါသၣ်မံနီၤ, ဆိကမိၣ်လၢ ပဆၢမုၢ်လၢ်လၢပကထံၣ်အီၤမးနီၤ, ဆၢမုၢ်လၢ်လၢပကထံၣ်အီၤဒီး ယကဟဲက့ၤဘုၣ်က့ၤဒၣ်ဝဲတလိၣ်ဘၣ်, ယကစၢဃာ်တ့ၢ်အီၤဒီး ယကပျၢ်ကသုၣ်အီၤလၢတၢ်သူၣ်တၢ်သၣ်တသၣ်ထီၣ်ဘၣ်တဘျီဘျီ, မ့မ့ၢ်လၢနတခိးသၣ်ဆိးထီၣ် နတူၢ်ရ့ဆိးထီၣ်ဒီး နပျၢ်လီၤဒီး တမ့ၢ်တၢ်အညီဘၣ်, နီၢ်ယသးကညီၤဘၣ်အီၤယဲ, ပှၤ comment ပှၤတဘျုးဂၤလၢပလဲၤပျၢ်ကွံာ် နီၢ် ใบเงิน တၢ်အုးဖိတဒုန့ၣ် သးကညီၤဘၣ်ဝဲယၤန့ၣ် ယသးကညီၤယဲ, အဃိန့ၣ်တမံၤဂ့ၤတလါဂ့ၤန့ၣ် ယကလဲၤဃုက့ၤကွၢ်, ယကလဲၤဃုက့ၤကွၢ်ဒီး အဝဲဒၣ်န့ၣ်မၤသီၣ်နကလုၢ်တဂ့ၤအီၤ, မၤသီၣ်ဝဲ အဝဲမ့ၢ်နၢ်ဟူလၢယကလုၢ်န့ၣ် ကကျၢၤကဲလဲၤ နီၢ်ကီၢ်န့ၣ် ကၠီဘီဝဲပျၢ်ကွံာ် တၢ်တလိၣ်န့ၣ် ပျၢ်ကွံာ်လၢထးကဲၤနာ်က့န့ၣ် ပှၤထံၣ်လၢအါက့ၤတၢ်တလိၣ်န့ၣ် အက့ၤလီၤန့ၣ် အက့ၤလီၤ အိၣ်ကါကျဲဖၢလဲၣ်, အိၣ်ကါကျဲဖၢလီၤအဃိသတးန့ၣ် ယမ့ၢ်နၢ်ဟူယကလုၢ်ဒီး အဟးက့ၤလီၣ်ဖျါသးမး ကၠီဘီလဲၤကိးတဟံၣ်ဒီး လဲၤကွၢ်ထံၣ်ဒီး ယကဒိဂ့ၤဒီပုၢ်ဒီဝဲၢ်နီၢ်ကီၢ်လီၤဝဲအံၤ, အိၣ် ใบเงิน အိၣ်တၢ်အုးလံကျိ, အမၤယဲန့ၣ်တဂၢၢ်, တန့ၢ်ဘၣ်, ကိးယဲန့ၣ်တန့ၢ်ဘၣ်ကၠီဘီ, မ့ၢ်ဝဲ, ကအဲၣ်နၤဒ်သိး စီၤကျိအီဝဲအသံးန့ၣ် တၢ်လူၤတဖိဝဲဒၣ်ကွၢ်တမုာ်ဒီး, မၤသီၣ်နကလုၢ်လၢတယကကိးဒ် အသီမုၢ်ကီၢ်ဖဲတၢ်တပာ်အံၤလဲၣ်အံၤ, သီလၢတၢ်ဖးဖီလၢဟီၣ်ခိၣ်ဒံး ယၤတဘၣ်ဘၣ်, ယဃုဘၣ်ဘၣ်လၢ်လၢ, ใบเงิน ဝဲအိၣ်လၢန့ၣ်နၤဧၢ, ใบเงิน တကွံသၣ်အံၤ, ဟဲက့ၤလီၤမ့ၢ်ချ့, အပျံၤယၤ, ကၠီဘီကၠီနၤတကွံသၣ်တဖျၢၣ် ယကၠီတဖျၢၣ်ခဲကီန့ၣ်, ခဲကီန့ၣ် အဝဲမ့ၢ်အမ့ၢ်ဟဲက့ၤဆိလၢနအိၣ်ဒံးအီၤနီၤ, နာ်က့န့ၣ် အိၣ်ခိးယကဃုန့ၢ်ဒီးသ့ၣ်ဃံၣ်ဘိ, တၢ်ဆၢကတီၢ်က့ၤခဲကီပျံၤတၢ်နၤဧၢ အလီၤမံၤထီၣ်လံ, သ့ၣ်ဃံၣ်လီၤဘိယၤ, သ့ၣ်ဃံၣ်ဒီး, ခီခီခီ ယကဃုန့ၢ်သ့ၣ်ဃံၣ်တဘိ မ့ၢ်ကီၢ်န့ၣ် အမ့ၢ်တုၤလၢ ဟဲက့ၤလၢပစုပူၤဘျီန့ၣ် နကစၢဒီးသ့ၣ်ဃံၣ်န့ၣ်, တစၢဘၣ်ဘျီဒီး အဝဲ တဘှါတပှၤဘၣ်မး တၢ် ပပျၢ်ဘၣ်အယံၤလံန့ၣ်, မ့ၢ်မ့ၢ်မ့ၢ်, ယဖီဘူၣ်ဝဲကအဲၣ်ယၤ, အဲၣ်ယၤဘၣ် မ့ၢ်ဟ့ၣ်လီၤဆူတၢ်န့ၣ်, ယၤန့ၣ် အတထံၣ်ယၤနီတဘျီန့ၣ်မး, ဒီးအိၣ်မ့ၢ်ယံာ်ဒီးမၤသီ ကၠီကျိၣ်န့ၣ် တၢ်ကွၢ်တမုာ် အန့ၣ်ဒီး လၢပှၤလဲၤပှၢ်ကျါ ဝဲအလဲၤပျၢ်ဝဲခါန့ၣ် အိၣ်ဝဲကၠီကျိၣ်နၤ, ကၠီသ့ၣ်ခံ, တဂၤန့ၣ် တဘၣ်ဒီးယၤဒီး ပှၤနီၢ်ယၤဘၣ်ဘၣ်, က အ့ၣ်ဖုးဝဲယၤမး, တၢ်အုးမ့ၢ်န့ၣ်မၤဂ့ၤ, တၢ်အုးလံကျိမ့ၢ်ဝဲ, အ့ၣ်နၤညီကါက့ၤလီၤ. မ့ၢ်လံဧါ. အဝဲမ့ၢ်အီၣ်ဘၣ်ကွံသၣ်ဘျီန့ၣ် နကၢကယီၢ်ဖီလီၤ ဘၣ်နီတမံၤဘၣ်. ဘၣ်ငၢၢ်, နီၢ်ဘၣ်ငၢၢ်. ထိၣ်ကိးဃီ, ဒိကိးအိၣ်ကိးဃီ. ဘၣ်ငၢၢ် ဘၣ်ငၢၢ်ကၠၢ်, ကိးထီၣ်ဖျဲၣ်, ကီၢ်သီလၢတၢ်ပိာ်ဖီမ့ၢ်သီၣ်ဖဲလဲၣ် တၢ်အိၣ်ပှၢ်ပူၤကျါယၤဘၣ်ဝဲနၤဝဲ, အိၣ်သ့ၣ်ကျါဝၣ်ကျါမ့ၢ်သီၣ်, နကွံသၣ်ပာ်မ့ၢ်ဧါ, ပာ်ဝဲအံၤ လါလါလါ ဘၣ်ငၢ ယလဲၤဃုကွၢ်ဒံး, လဲၤဃုကွၢ်ဒံး, သီၣ်ကီၢ်သီၣ်ဝဲ, သီၣ်တသ့ခံဂီၤ, တၢ ခံ သၢ ဝ့ၢ်, ဖဲပျံၤဘၣ်ဟီ, အီၣ်သ့လီၤဝံၤ အ့ ဘၣ်ငၢ ဝံၢ်, ကွၢ်ဟ့ၣ်ဒုးန့ၢ်ဘူးထီၣ်ဒီပုၢ်ဝဲၢ်ကဲး, န့ၣ်, ဝံၢ်ထီၣ်ယံာ်ထီၣ်ဟါ ထီၣ်ယံာ်ထီၣ်ကၠီဘီ, ထီၣ်ယံာ်တမ့ၢ်ဘၣ် ထီၣ်ယံာ်တမ့ၢ် တၢ်အုးမ့ၢ်အလံၤကျိၤဒံးဧါ, အလံၤကျိၤဧါ, အလံၤကျိၤမ့ၢ်န့ၣ် ဝဲဖုဖုတသၣ်ဖုလီၤ, ဘၣ်ငၢအံၤ တကွံသၣ် တကွံသၣ် တကွံသၣ်, ကဟဲသီၣ်ဒီးန့ၣ်အံၤ, နဘၣ်ငၢအံၤ ယကွၢ်မၤ မၤသးအလိၣ်နၤယဲန့ၣ်, ကနၤလီၤ, မ့ၢ်ဧါ, မ့ၢ်တကးသီၣ်နီၣ်ဝဲလိၣ်ဘၣ်, ဟဲတကွံသၣ် တကွံသၣ်အီၣ်တကွံသၣ်, ဝံၢ်, ဝံၢ်, ပက့ၤနၤ, ကၠီဘီဟ့ၣ်ဒုးအီၣ်ဆိတကွံသၣ်ဒံး, အီၣ်ဆိဒံးလီၤ, အီၣ်က့ၤသ့ၣ်ဒီးဝၣ်လၢ်ဒီး တအီၣ်ဘၣ်, ဘၣ်ဒီးအကံၣ်လၢတၢ်အုးဖိဒုး, ပျၢ်တၢ်ဒိၣ်ထီၣ်လံဒီး, အဲၣ်နၤဝဲတဲနၤန့ၣ် ဒ်န့ၣ်, နအီၣ်လၢကၢၢ်, အဲၣ်အီၤ, နအီၣ်လၢတၢ်ကလီၤ, တၢ်ကမၤဒၢၣ်ဘၣ်အီၣ်ဝဲ, တဒုး, ပၢဘၣ်, ယအီၣ်တၢ်ကုၢ်မၤဘူးဘူးလၢၤဘၣ်, ဘၣ်ငၢ, ဒုးအီၣ်က့ၤနၤတကွံသၣ်, ဟဲက့ၤ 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 အိၣ်က့ၤဒီးယၤ မၤဘၢဘၢနီၤ ဘၣ်ငၢနီၤ မၤတၢ်တၢ်နီတမံၤဘၣ်, ဟဲက့ၤအိၣ်က့ၤဒီးယၤ က့ၤအိၣ်က့ၤဒီးယၤ ဝဲယကဟ့ၣ်ဒုးအီၣ်က့ၤနၤလၢတၢ်ဝံၣ်တၢ်ဆၢလဲၤလဲၤလီၤအံၤ ဘၣ်စၢၤနကၠီဒ့တစဲးဖိ, တလိၣ်ဘၣ်, ခံကိၣ်နမၤဟူးဘၣ်ဒၣ်တဲနၤ, မၤဟူးထဲလၢမုၢ်နၤခီနဘၣ်လံ က့ၤ, ဘၣ်ငၢက့ၤက့ၤလၢကါကျဲန့ၣ်, က့ၤ, ထံကျဲလီၤ, ဝံၣ်ကနၤန့ၣ်, ပှၤသးခုဒိၣ်မးထံၣ်ညါအံၤ ဟဲက့ၤဘုၣ်ဘၣ်က့ၤလံမး, မၤက့ၤနၤယၤန့ၣ်ဒီးထံၣ်လိာ်သးဘၣ်ယံၤဒီး န့ၣ်တၢ်အုးတရူးဝဲဆီဒိၣ်ကဲနၤ လၢခီၣ်ထံးန့ၣ်, ကွၢ်လိန့ၢ်ခီန့ၣ်, ပတဲပျး, မၤယီယီသု, ဟးသူဝဲတၢ်သူဝဲတၢ်ဃံး အီၣ်ပူၤ, အီၣ်တၢ်အီၣ်ပူၤ, ဝ့ၢ်, ဘုခ့, က့ၤအိးထီၣ်ကါတရဲၣ်ဒံး, ပကမၤက့ၤအိၣ်ဒီးပှၤလၢကါပူၤ အီၣ်ဘၣ်ဒိၣ်, ဝံၣ်, မၤယီယီသၢ, မၤယီသၢ, နီၢ်ဘဲငၢ, က့ၤလၢန့ၣ်ကိၢ်ဒီးဒူၣ်, အတမ့ၢ်ဘၣ်လၢာ်လံက့ၤ, လၢန့ၣ်လိၣ်ပျံၤဘၣ် လိၣ်ပျံၤဘၣ် လိၣ်ပျံၤဘၣ်, နက့ၤအိၣ်ဒီးယၤန့ၣ် အဝဲစီၤဝါကျိၣ်တပၣ်ဘၣ် စီၤဝါကျိၣ်န့ၣ် မၤနၤနၤ, ယဲဒၣ်န့ၣ် ယတမၤနၤနၤဘၣ်, ယၤဒီးကၠီသ့ၣ်ဃံၣ်န့ၣ် ယတမၤနၤနၤဘၣ် ယအဲၣ်နၤလံ, လၢဝါကျိၣ်တဂၤလီၤ တဟဲဘၣ် ပတဟ့ၣ်ဟဲအီၤဘၣ်, အဝဲန့ၣ်ဘံဘူပံၤပူၤ, ပသ့ၣ်ညါမး, တၢ်မ့ၢ်တၢ်အီၣ်ဘၣ်အလၢာ်လံ, မၤတဂ့ၤ, က့ၤလၢန့ၣ်လၢကါပူၤန့ၣ် ကိၢ်ဒီးဒူၣ်, လၢကါပူၤန့ၣ်ကိၢ်ဒီးဒူၣ် ဘၣ်က့ၤအိးထီၣ်န့ၢ်အီၤကါ, န့ၣ် အိးထီၣ်န့ၢ်ဆိကါဒံး, အိးထီၣ်န့ၢ်ဆိကါတြဲၤဒံး ပက့ၤ, က့ၤဝဲဒၣ်ဝဲ, လ့ပာ်ဃီအံၤ, ကိၢ်ဒီးဒူၣ်, က့ၤခွဲးထီၣ်လၢကါပူၤန့ၣ်, လၢအံၤန့ၣ်, ခွဲးထီၣ်လၢ န့ၣ်, အဝဲန့ၣ်ကဲထီၣ်လံ, ကဲထီၣ်လံ.